ကဲ နဟဲဖဲလဲၣ် နဟဲတၢ်လီၢ်ဖဲလဲၣ်န့ၣ်, ယဟဲလၢ Pennsylvania မး, လၢတၢ်လီၢ်ခဲအံၤပှၤကိးယၤလီၤ, Pennsylvania, Philadelphia ဒီးယဟဲဒၣ်လၢ Wisconsin ကဲဝဲဒၣ်ထံကျိနံၤမး. လၢန့ၣ်ဂ့ၤမး အဒံ နဲမး, နနအိၣ်လၢမဲာ်ဝ့ၢ်ခံလီၤနီၤ, တတ့ဘ့ၣ်ပှၤကညီကီၢ်လီၤဝဲကိးယၤလဲၣ် မဲာ်ဝ့ၢ်ခံမ့ၢ်ဧါ, မဲာ်ဝ့ၢ်ခံဧါ, မဲာ်ဝ့ၢ်ခံတမ့ၢ်ဧါ, မဲာ်ဝါခံ, မဲာ်ဝါခံ အီၤလၢဂၤတဲကီၢ်လီၤ, မဲာ်ဝါခံ Wisconsin မဲာ်ဝါခံသဝီ, ဝဲပျၢ်လၢမဲာ်ဝ့ၢ်ခံအီၤဒီးနီၤ, တဲကီၢ်လီၤဝဲလီၤတလၢနီၤ မၤလၢမဲာ်ဝ့ၢ်ခံအီၤနီၤန့ၣ်နီၤ, တၢ်သူၣ်အ့ၣ်ခံဟီ မဲာ်ဝ့ၢ်ခံဟီသ့ၣ်ညါ, မဲာ်ဝါခံဟီ, ကဲ, ပကလဲၤတခွဲညါလီၤနီၤ ပကဟဲလီၤလၢထံကျိလၢပၢ်လီၤ, လၢန့ၣ်ပၢ်, လၢန့ၣ်ပၢ်ဟီ လဲၤဆိဖျီပၢ်လီၤ, လဲၤဆိလၢန့ၣ်ပၢ် ကွၢ်လၢကလဲၤပၢ်လီၤ. လီၤဟဲက့ၤထီၣ်ကဒါလီၤ, လၢာ်လံ, အဝဲတခွဲညါလၢန့ၣ်ဘျုးဂၤညါဒီး, ဒီးတဲစဲပျးဝဲတၢ်လီၢ်တၢ်ကျဲကဲးသ့, မၤသးဒ်လီၤနဟဲအိၣ်, နဟဲဟးဖဲမၤသးဒ်လီၤ. ဒီးယဟဲဟးဖဲဒီးတၢ်လီၢ်ဒီးဂ့ၤဒီးတၢ်လီၢ်မဲမဲ ခဲအံၤတၢ်တခါအံၤန့ၣ် အကဲဝဲဒၣ်ဒ်သိး ပှၤဟဲဟးကသံၣ်ကသီ ပှၤဟဲအီၣ်ပၠီၣ်ပၢ်တၢ်န့ၣ်မး, အီၣ်ပၠီၣ်ပၢ်တၢ်န့ၣ်, မ့ၢ်ဘံယၤမ့ၢ်ဂ့ၤ, တၢ်အီၣ်တၢ်အီဖဲအံၤမ့ၢ်ဂ့ၤမး, လၢပှၤကညီတခွဲညါလၢန့ၣ်ဘၣ်န့ၣ်, လၢန့ၣ်, ဒီးန့ၣ်ကဲဒၣ်ထံကျိနံၤဟီန့ၣ်, ဖဲအံၤလီၤ, ခွဲညါဖဲသ့လီၤ, ခွဲညါဖဲသ့လီၤအံၤ, ကဲနထုးအီၤတခွဲဘိထံး, ထုးဒီးခွဲဘိထံး, ခွဲဘိလၢအံၤ, ဟဲဟံးန့ၢ်နခွဲဘိန့ၣ်, ဟံးဒီးထၢၣ်ဒီဖျၢၣ်န့ၣ်, ကဲ ကတခွဲညါလီၤပှၤဝဲအံၤ, ဟဲတခွဲညါလၢမဲာ်ဝ့ၢ်ခံမး, ဝံတခိၣ်သၣ်မဲာ်ဝ့ၢ်ခံ, န့ၣ် ပှၤတခွဲညါလၢန့ၣ်ပှၤဒ်န့ၣ်, ကွၢ်ကွၢ်စါတစိၤဖိန့ၣ်ညါကအံၤလီၤ, ကတခွဲညါလီၤ, တခွဲဘိန့ၣ်က့ၤလၢအပၢၢ်ထီၣ်သီလီၤ, ပှၤတသူကြီဘၣ်န့ၣ်မး, တၢ်လီၤပှၤမၤယၤလဲၣ်, ပှၤယူထီၣ်ဝဲမး, ပှၤယူထီၣ်ဖျဲၣ်ကွဲး, ဒ်သိးမုၢ်ကၢၤလီၤ, မ့ၢ်ဘၣ်, ယူထီၣ်, ကဲ ကတခွဲလီၤန့ၣ်ဘၣ်န့ၣ် ကတခွဲလီၤ, ဒီးဆံးကီးအဝဲ, အတခါန့ၣ်မ့ၢ်လိၣ်သၢ, တကတၢၢ်ဒံးဒီး တကတၢၢ်ဒံးဒီးန့ၣ်, လၢအခိၣ်န့ၣ် ယူထီၣ်တကတၢၢ်ဒံးဒီး, ယူဒံး ယူဒံး ဒ်သိးပှၤယူအစဲးတၢၢ်ယါန့ၣ်မး, အိၣ်ဒံးတထီဆၢဒံး, လၢတဖျ့ညံတဆီန့ၣ်ဒံး, ဒ်န့ၣ်, အဝဲ, ဘျီမၤထီၣ်ပျံၤ, လၢန့ၣ် ပှၤကညီတခွဲလၢန့ၣ်,